လံာ်စီဆှံအဆၢဖိတဖၣ်ဘၣ်ဃးဒီး ကစၢ်ယွၤဒီသဒၢပှၤလၢတၢ်ဆူးတၢ်ဆါ. 1 ပ့းတရူးအဆၢဒိၣ် 2 အဆၢဖိ 24, အဝဲဒၣ်အကစၢ်ဒၣ်ဝဲဒိးပတၢ်ဒဲးဘးလၢသ့ၣ်အလိၤလၢအနီၢ်ခိဒၣ်ဝဲအပူၤ, ဒ်သိးပကသံကွံာ်လၢတၢ်ဒဲးဘး, ဒီးပကမူထီၣ်လၢတၢ်တီတၢ်လိၤအပူၤလီၤ. ဒီးသုဘျါက့ၤလၢအဝဲဒၣ်ဘၣ်တီၢ်အပူၤလီၢ်အဃိလီၤ. ဝံယၡါယၤအဆၢဒိၣ် 53 အဆၢဖိ 4 တုၤလၢ 5, မ့ၢ်မၤစိာ်ဝဲပတၢ်ဆူးတၢ်ဆါ, ဒီးဝံပတၢ်သူၣ်အုးသးအုးလီၤ. ဒီးပဆိကမိၣ်လၢတၢ်ကျီအီၤ, လၢယွၤတီၢ်အီၤ, ဒီးလၢအဘၣ်တၢ်နးတၢ်ဖှီၣ်လီၤ. ဒီးဘၣ်တၢ်ဆဲးဖျိအီၤလၢပတၢ်ကမၣ်အဃိ, ဒီးဘၣ်တၢ်မၤသဘှံးအီၤလၢပတၢ်ဒဲးဘးအဃိလီၤ. တၢ်သိၣ်ဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ်အိၣ်ဝဲလၢအလိၤ, ဒီးပဘျါက့ၤလၢအဘၣ်တီၢ်အဃိန့ၣ်လီၤ. မးသဲအဆၢဒိၣ် 8 အဆၢဖိ 17, ဒ်သိးဝံယၡါယၤအကလုၢ်ကလၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, အဝဲဒၣ်အကစၢ်ဒၣ်ဝဲဟံးန့ၢ်ပတၢ်ဆိးက့မံနီၤ, ဒီးစိာ်ပတၢ်ဆူးတၢ်ဆါလီၤ. 2 မိၤၡ့အဆၢဒိၣ် 23 အဆၢဖိ 25, ဒီးမၤယွၤသုကစၢ်အတၢ်တက့ၢ်, ဒီးကဆိၣ်ဂ့ၤသုကိၣ်ဒီးသုထံလီၤ. ဒီးယကဟံးထီၣ်ကွံာ်တၢ်ဆူးတၢ်ဆါလၢနကျါလီၤ. 5 မိၤၡ့အဆၢဒိၣ် 7 အဆၢဖိ 15, ဒီးယွၤကဒုးဟးထီၣ်ကွံာ်လၢနၤကယဲၢ်တၢ်ဆူးတၢ်ဆါခဲလၢာ်, ဒီးအဲၤကူပတူးအတၢ်ဆူးတၢ်ဆါအအၢအသီလၢနသ့ၣ်ညါန့ၣ် တပာ်ဘၣ်အီၤလၢနလိၤနီတမံၤဘၣ်. မ့ၢ်အကပာ်အီၤလၢကယဲၢ်ပှၤလၢအသးဟ့နၤအလိၤလီၤ. စံးထီၣ်ပတြၢၤ 141 အဆၢဖိ 1 တုၤလၢ 3, ပှၤလၢအမၤပှၤဖှီၣ်ဖိယာ်ဖိဒီးတၢ်ကူၣ်သ့န့ၣ် ဘၣ်ဆိၣ်ဂ့ၤဝဲလီၤ. လၢတၢ်အၢတၢ်သီအမုၢ်နံၤန့ၣ် ယွၤကမၤပူၤမၤဖျဲးအီၤလီၤ. ယွၤကအံးထီၣ်ကွၢ်လီၤအီၤ, ဒီးဒုးမူဒံးအီၤလီၤ. ကဘၣ်တၢ်ဆိၣ်ဂ့ၤအီၤလၢထံဧိၤကီၢ်ဧိၤအပူၤ, ဒီးမ်နသုတဟ့ၣ်လီၤကွံာ်အီၤဖဲအဒုၣ်အဒါအသးန့ၣ်တဂ့ၤ. ယွၤကမၤစၢၤအီၤလၢတၢ်ဆူးတၢ်ဆါအလီၢ်မံပူၤလီၤ. နကတဲာ်ကတီၤအလီၢ်မံလၢအဘၣ်တၢ်ဆါအဖၢမုၢ်လီၤ. ဝံယံးရမံယၤအဆၢဒိၣ် 30 အဆၢဖိ 17 ကး, အဂ့ၢ်ဒ်အံၤ, ယကဒုးအိၣ်ဆူၣ်မးကဲနၤ, ဒီးယကမၤဘျါက့ၤနပူၤလီၤ, ယွၤစံးဝဲဒၣ်. စံးထီၣ်ပတြၢၤ 147 အဆၢဖိ 3, အဝဲဒၣ်မၤဘျါက့ၤပှၤအသူၣ်ကၢ်အသးလီၤ, ဒီးဘိၣ်ထီၣ်အပူၤလီၢ်တဖၣ်လီၤ. စံးထီၣ်ပတြၢၤ 103 အဆၢဖိ 1 တုၤလၢ 5, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. မ့ၢ်ပှၤလၢအပျၢ်နတၢ်သရူးနတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးအမံၤဒဲး, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကုၢ်ထီၣ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ, နဖိသၣ်ခွါထီၣ်က့ၤကဒီးဒ်လ့ၣ်ဧိၤတြၤဧိၤအသိးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.